ကဲ ကဲ ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ အဝဲယအဲၣ်ဒိးတဲဝဲဒၣ်တၢ်ကစီၣ် ကိးဝဲဒၣ် ကဲဖိလီၤ. တၢ်ကစီၣ်တၢတၢတခါန့ၣ် သုးက့ 5 ဖဲဝါဒူ အကမၣ်မီၢ်ကတၢၢ်တံၢ်အဘၢၣ်စၢၤ ပယီၤထူဝဲဒၣ်သုးကျိၤခံဘျီလံ, နအံၤထူဝဲဒၣ်တဖျိဘၣ်, ဒီးတၢ်ဘၣ်ဒိဘၣ်ထံးအါဝဲဒၣ်ဒီးဂုၤက့ၤဝဲဒၣ်အခံန့ၣ်လီၤ. တၢတခါ, ဒီးခံခါတခါန့ၣ် လၢရၢၢ်ခၢၣ်ကၠီဖၠူၣ်န့ၣ် ပယီၤဘၣ်ဒိက့ၤဝဲဒၣ်ဒီး အကစၢ်ကျိ န့ၣ် ခီပညီကစၢ်မ့ၣ်ပိၢ်ဒီးကသံဝဲဒၣ်ပှၤ 30 ဘျဲၣ်ဒီးဘၣ်ဒိဘၣ်ထံးဝဲဒုးအါအါဂီၢ်ဂီၢ် ဒီးဂုၤက့ၤအခံစ့ၢ်ကီးန့ၣ်လီၤ. ဒီးဆူညါတခါ အဝဲလၢ မါတလံတဲ လၢနွါထိကၠံဒီးမ့ၢ်ဆၣ်န့ၣ် ပယီၤအသုးသ့ၣ်တဖၣ် PDF တၢၤအီၤလၢ drone ချံဒီးဘၣ်ဒိဝဲဒၣ်အါအါဂီၢ်ဂီၢ်စ့ၢ်ကီးန့ၣ်လီၤ. တခါ ဒီးဆူညါတခါ သုးက့ 4 အပူၤ ပယီၤထူဝဲဒၣ်သုးကျိၤ ဒီးအဝဲန့ၣ်န့ၣ် တၢ်ဘၣ်ဒိဘၣ်ထံးအါအဃိသတးန့ၣ် ဖီၣ်ဝဲဒၣ်ကမျၢၢ်ခဲလၢာ်န့ၣ် ကအိၣ်ဝဲဒၣ် 50 ဘျဲၣ်န့ၣ်လီၤ. ဒီးတကတီၢ်ဃီ KNDO အသုးခိၣ်တဂၤ ဘၣ်လုၢ်ထီၣ်အသးသမူန့ၣ်လီၤ. အဝဲတခါ ဒီးဆူညါတခါန့ၣ် အဝဲယအဲၣ်ဒိးတဲဒၣ်လၢ ခီပညီ ပယီၤအသုးအတၢ်ဟူးတၢ်ဂဲၤလၢမၠၣ်ဝတံၤ ဒီးခဲအံၤန့ၣ် ပာ်ခူသူၣ်က့ၤဝဲဒၣ် ယါဖၠး ခီပညီန့ၣ် ပကတဲလၢ အခိၣ်အနၢ်သ့ၣ်တဖၣ်န့ၣ် ဆှၢဝဲဒၣ်ဆူဖးအါတနီၤ ဒီးပာ်ဝဲဒၣ်လၢမၠၣ်ဝတံၤ အဟူးထဲတနီၤ ဒီးပာ်ဝဲဒၣ်လၢ လၢၢ်ပူၤလ့ပူၤတနီၤန့ၣ် တၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. တခါ ဒီးဆူညါတခါန့ၣ် အဝဲဘၣ်ဃးလၢအၤစံယၣ်အတၢ်အိၣ်ဖှိၣ်န့ၣ် မလ့ၡါ ဒီး အဝဲန့ၣ် ယိၤအတၢ်တဲတၢ်ပာ်သးဘၣ်ထွဲဘၣ်ဃးလၢ ကီၢ်ပယီၤအတၢ်ပာ်သးအဖီခိၣ်တၢ်ဂ့ၢ်တၢ်ကျိၤတနီၤန့ၣ်လီၤ. ဒီးဆူညါတခါန့ၣ် Venezuela အကီၢ်ခိၣ်က့ၤစိးစွဲဒၣ်အမဲရကၤလၢအဲၣ်ဝဲဒၣ်တၢ်ဒုးတၢ်ယၤန့ၣ်လီၤန့ၣ် အဝဲတၢ်လၢယအဲၣ်ဒိးတဲအီၤန့ၣ်လီၤ. ဒီးတၢ်ဒုးတၢ်ယၤအဂၤစ့ၢ်ကီးန့ၣ် ကပာ်ဃုာ်ဝဲဒၣ်တနီၤန့ၣ်လီၤ. ဘၣ်ဃးဒီး Ukraine ကပှ့ၤဝဲဒၣ်တၢ်ပီးတၢ်လီလၢ EU အအိၣ်အသ့ၣ်တဖၣ်န့ၣ်လီၤ. အဝဲတခါ တၢ်ဂ့ၢ်တၢ်ကျိၤတၢတၢတခါန့ၣ် ယဟံးန့ၢ်အီၤလၢ Karen United အဝဲန့ၣ် page အပူၤ ကွဲးလီၤဒၣ်ဖဲမဟါတနံၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် အဝဲသံကွၢ်သံဒိးဝဲဒၣ် လၢအဝဲန့ၣ်ဖုကျၢၤဒိၣ်မ့ၢ်နီၤ လၢသုးက့ 5 ပှၤကတိၤတၢ်ပၢတခီပၤန့ၣ်လီၤ. ဒီးစံးဝဲဒၣ်လၢပယီၤအသုးပာ်ဖှိၣ်ဒီးလိာ်သးဒီး BGF တနီၤ လၢ ဘူလါစဲး ဘိၣ်မီၢ်ဆံးအပှၤတနီၤ ဒီးအဝဲန့ၣ် DKBA လၢဘိၣ်ဘံၣ်အပှၤတနီၤန့ၣ်လီၤ. ဒီးပှၤလၢအပာ်ဖှိၣ်ဒီးအသးသ့ၣ်တဖၣ်န့ၣ် ခီဖျိလၢအဝဲန့ၣ် ထူဝဲဒၣ်သုးကျိၤတၢတၢတဝီန့ၣ်တန့ၢ်ဘၣ် ဒီးခဲအံၤန့ၣ် သူဝဲဒၣ်ဒ်သိးယတဲမၤကိၣ်န့ၣ် အဝဲသူဝဲဒၣ်တၢ်စုကဝဲၤမ့ၢ်ဂ့ၤ သူဝဲကဘီယူၤမ့ၢ်ဂ့ၤ သူဝဲတၢ်ပီးတၢ်လီသ့ၣ်တဖၣ်န့ၣ် အကလုာ်ကလုာ် ဘၣ်ဆၣ်ဒီးထီၣ်ဝဲဒၣ်လၢ ပကတဲဝါဒူဒီးဆူတၢ်မဲာ်ညါ ဖဲလၢအထူဝဲဒၣ်သုးကျိၤန့ၣ် ပယီၤသုးကျိၤန့ၣ် ထူသုးကျိၤတဘိခံဘိညါ ဒီးပယီၤန့ၣ် အတၢ်ဒီအတံၤသကိးသ့ၣ်တဖၣ်န့ၣ် အဝဲဖုကျၢၤဒိၣ်စံးဝဲဒၣ်လၢကအိၣ်ဝဲဒၣ်လၢပှၤ 700 ဃၣ်ဃၣ်န့ၣ်လီၤ. ဒီးဖဲအထီၣ်ဝဲဒၣ်န့ၣ် ထီၣ်ဝဲဒၣ်ထူဝဲဒၣ်သုးကျိၤဒီးတၢ်ဘၣ်ဒိဘၣ်ထံးအါ ပှၤသံပှၤပှၢ် ပှၤဘၣ်ဒိဘၣ်ထံး ဘၣ်ဒီးမ့ၣ်ပိၢ်ထါဆါန့ၣ် တစှၤန့ၣ်ပှၤညီသၢ ပကတဲလဲၣ် တစှၤန့ၣ် ပှၤညီ 30 ဘၣ်အဃိသတးဒီး အဝဲန့ၣ်န့ၣ် တၢ်ဘၣ်ဒိဘၣ်ထံးဒ်အံၤအဃိသတးဒီး ဘၣ်ဂုၤက့ၤဝဲဒၣ်အခံန့ၣ်လီၤန့ၣ် အဝဲစံးဘၣ်ဒၣ်တၢ်ကစီၣ်အပူၤန့ၣ်လီၤ. ဘၣ်ဆၣ်ဒီးပယီၤန့ၣ် ဂုၤက့ၤအခံဘၣ်ဆၣ်သနာ်က့န့ၣ် တမ့ၢ်လၢကအိၣ်ပတုာ်ဘၣ်. ဂုၤက့ၤအခံန့ၣ် ထီဘိန့ၣ် အဝဲန့ၣ် အိၣ်ကတီၤထီၣ်အသး ဒီးက့ၤရဲၣ်ဝဲဒၣ်ဒ်သိးတၢ်ဖိတၢ်လံၤ တၢ်ပီးတၢ်လီ တၢ်စုကဝဲၤသ့ၣ်တဖၣ်န့ၣ်လီၤ. လၢရဲၣ်ဝဲဒၣ်ဒ်အဃိသတးဒီး အဝဲန့ၣ်ကဲထီၣ်ဝဲဒၣ် တၢ်တခါလၢ ခီပညီက့ၤကတီၤအသး ဒီးကမၤဝဲဒ်လဲၣ် ကတုၤဖဲလဲၣ် ကလဲၤဒ်လဲၣ်ဒီး အဝဲသ့ၣ်တဖၣ်ရဲၣ်ကျဲၤဝဲန့ၣ်မ့ၢ်နီၤ တခါ ဒီး ပကတဲလၢ ထူဝဲဒၣ်သုးကျိၤတန့ၢ်ဘၣ်မဲာ်ညါဒီး ပကွၢ်က့ၤလၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် ပယီၤန့ၣ် ဟးခးဝဲဒၣ်ဒ်သိး ကဘီယူၤသ့ၣ်တဖၣ်န့ၣ် လၢတၢ်တပလီၢ်သူၣ်ပလီၢ်သးပူၤန့ၣ် ခးဝဲမၤမၤလီၤမ့ၢ်နီၤ. အဝဲန့ၣ်တခါဒီးမ့ၢ်တၢ်လၢပအဲၣ်ဒိးတဲပာ်ဖျါန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် တၢ်လၢ ယအဲၣ်ဒိးပာ်ဖျါအီၤန့ၣ် တၢ်မနုၤလဲၣ်န့ၣ် အဝဲရၢၢ်ခၢၣ်တၢ်ကစီၣ်န့ၣ် ယဟံးန့ၢ်လၢ Arakan Today န့ၣ်လီၤ. Arakan Today န့ၣ် ကွဲးလီၤဒၣ်လဲာ်န့ၣ် ပယီၤအသုးလၢအထူဝဲဒၣ်သုးလၢ သုးကျိၤလၢ ကၠီဖၠူၣ်သ့ၣ်တဖၣ်န့ၣ် ခဲအံၤန့ၣ် အဝဲဒ်သိးပတဲလီၤ ပှၤကိးဂၤဒဲးသ့ၣ်ညါလီၤ. သိအါထီၣ်ဝဲဒၣ် drone တဘျီတဘျီန့ၣ် လဲၤ drone န့ၣ် လဲၤလၢအဒၣ်စ့ၢ်လီၤ. ဘၣ်ဆၣ်ဒီးဖဲညါတခီအနံၤန့ၣ် ပယီၤအသုးဖဲလၢအအိၣ်ဝဲဒၣ်လၢ ပကတဲကၠီဖၠူၣ်န့ၣ် အဝဲ ကထိဝဲဒၣ်သုးကျိၤအဂီၢ်ဒီးကလဲၤရှဲဝဲဒၣ်ကျဲကပူၤသ့ၣ်တဖၣ်န့ၣ်လၢ drone န့ၣ်လီၤ. ဒီးဖဲလၢအဝဲန့ၣ်န့ၣ် ကလဲၤရှဲဝဲဒၣ်အဆၢကတီၢ်န့ၣ် ဖဲကွၢ်လီၤမ့ၢ် drone တဘ့ၣ်ခံဘ့ၣ် ဒီးအဝဲစးထီၣ်ဝဲဒၣ်တၢ်ရဲၣ်တၢ်ကျဲၤ ကပျဲယူၤထီၣ်ဝဲဒၣ် drone အဆၢကတီၢ်န့ၣ် ပထံၣ်ဘၣ်လၢ ပှၤသ့ၣ်တဖၣ်န့ၣ် အဝဲအကစၢ်မ့ၣ်ပိၢ်လီၤမ့ၢ်နီၤ, ခီပညီန့ၣ် အကစၢ် drone လီၤ. ဒီးအတၢ်ပိၢ်ထီၣ်, ဒီးတၢ်ပိၢ်ထီၣ်ကွဲးဒၣ် လၢတၢ်ပိၢ်ထီၣ် အတၢ်လီၤတံၢ်ဒီး တၢ်လီၤတံၢ်ဘၣ်က့ၤလၢ ပကတဲကျိချံအကျါမ့ၢ်ဂ့ၤ တၢ်ခီပညီအိၣ်ဒီပိာ်ကွၢ်လိာ်ဒီပိာ်လီၤအမံၤလီၤန့ၣ် အဝဲပယီၤန့ၣ် ဘၣ်ဒိဘၣ်ထံးဒုးအါအါဂီၢ်ဂီၢ်လီၤ. နမ့ၢ်သံဒုး ပှၤ 30 အဘျဲၣ်န့ၣ် အဝဲတၢ်ကစီၣ်ပာ်ဖျါဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပထံၣ်ဘၣ်လၢ အဝဲသ့ၣ်တဖၣ်န့ၣ် တမ့ၢ်လၢတၢ်ကစီၣ်အါထီၣ်လၢတၢ်ချၢဘၣ်. နာ်က့ခီဖျိလၢအဝဲန့ၣ်န့ၣ် ပကတဲ Arakan Today အီၤန့ၣ် တၢ်ကစီၣ်ပာ်ထွဲတၢ်ကစီၣ်ပာ်ဟံးတၢ်ကစီၣ်သ့ၣ်တဖၣ်န့ၣ် လၢတၢ်ကိးပူၤစ့ၢ်ကီးန့ၣ်အိၣ်တနီၤ အဃိသတးဒီးအဝဲပာ်ဖျါထီၣ်ဝဲဒၣ်ဒ်န့ၣ်လီၤ. ဒီးဒ်လဲၣ်ဒ်လဲၣ်ဂ့ၤန့ၣ် တၢ်လၢပယီၤန့ၣ် နသ့ၣ်ညါလီၤ အဝဲသံဘၣ်ဆၣ်သနာ်က့န့ၣ် တၢ်မၤအိၣ်န့ၣ်မၤဝဲလီၤ. အဝဲသ့ၣ်တဖၣ်တဆှီနီတကဲးဘၣ်. ဒီးပှၤဖိဒံဖိသၣ်သ့ၣ်တဖၣ်န့ၣ် ကသိၣ်ဆူၣ်သးဂ့ၤ ဒိၣ်မးဒ်သိးပှၤ interview န့ၣ် အသးကကဲထီၣ်ဝဲဒၣ် နဲၣ်ငါဒီးဝူၣ်ဒါ သးကမၤစၢၤဝဲဒၣ် ကီၢ်ပယီၤ အထံကီၢ်တၢ်ဘံၣ်တၢ်ဘၢဒ်လဲၣ်ဒ်လဲၣ်ဒီး ပှၤသံကွၢ်နထံၣ်လီၤမ့ၢ်နီၤ. အဃိသတးန့ၣ်တခါ ဒီးရခၢၣ်ခဲအံၤန့ၣ် အတၢ်ကွၢ်ဆၢၣ်မဲာ်န့ၣ်အိၣ်စ့ၢ်ကီးတခါ ပထံၣ်ဘၣ်လၢမီၢ်တီန့ၣ် ခဲအံၤန့ၣ် ARSA တၢ်ဒုးဒီး AA အတၢ်ဒုးန့ၣ် ကဲထီၣ်ဝဲဒၣ်ဒီယုၢ်လီၤ. ဒီးခဲအံၤန့ၣ် မ့ၢ်ကွၢ်လၢပယီၤ Telegram န့ၣ် ကွဲးဒၣ်ဒ်လဲၣ်န့ၣ် ခီဖျိလၢရခၢၣ်န့ၣ် အဝဲ ခီပညီန့ၣ် ရခၢၣ်န့ၣ် အဝဲသ့ၣ်တဖၣ်န့ၣ် အဲၣ်ဒိးဟံးတၢ်စိတၢ်ကမီၤ ဒီးတဲဝဲဒၣ်လၢတၢ်မၤတၢ်ဒ်န့ၣ်အဃိသတးဒီး အဝဲန့ၣ်ခဲအံၤန့ၣ် ARSA သ့ၣ်တဖၣ်ဖီၣ်ဝဲဒၣ်ရခၢၣ်အထံဖိကီၢ်ဖိ သိကပျးဘ့ဆၢဝဲသဘီ ကန့ၣ်န့ၣ်အိၣ်ဝဲဒၣ်န့ၣ်လီၤ. အဝဲန့ၣ်တခါ ဒီးခဲအံၤန့ၣ် AA အတၢ်ကွၢ်ဆၢၣ်မဲာ်န့ၣ် အိၣ်ဒီးအသီတခါ လၢတၢ်မနုၤလဲၣ်န့ၣ် ပထံၣ်ဘၣ်လၢ 40 ကွဲးဒၣ်လၢ 40 ရးတၢ်အိၣ်တခါ တၢ်ကရၢကရိတခါန့ၣ် ဒီးအဝဲစိာ်ဆှၢဝဲဒၣ် AA လၢအမ့ၢ်ဝဲဒၣ်ပှၤလၢအဝဲန့ၣ် force level အဝဲန့ၣ်ဒ်သိးအဝဲန့ၣ် မၢဆိၣ်မၢကၠိဝဲဒၣ်ပှၤကလုာ်ဒူၣ်ဖိလၢအိၣ်လၢရခၢၣ်ကီၢ်မ့ၢ်ဂ့ၤ, ဒီးမၤသံဝဲဒၣ်ရခၢၣ်မ့ၢ်ဂ့ၤ, အိၣ်ဝဲဒၣ်ကလုာ်ကလုာ်လီၤ. လဲၤတၢ်ထီၣ်ဝဲဒၣ် ဥပဒေ န့ၣ် အိၣ်ဝဲဒၣ် ခီပညီတၢ်သိၣ်တၢ်သီတၢ်ဘျၢသ့ၣ်တဖၣ်လၢ international law န့ၣ် လဲၤတၢ်ထီၣ်ဝဲန့ၣ် အိၣ်ဝဲဒၣ်ကလုာ်ကလုာ်လီၤ. ဒီးဖဲလၢလဲၤတၢ်ထီၣ်ဝဲဒၣ်ဒ်န့ၣ်အဃိသတးန့ၣ်န့ၣ် ပကွၢ်လၢ AA ဒီး ULA န့ၣ် အဝဲကွဲးလီၤစ့ၢ်ကီးဝဲဒၣ်လၢ တၢ်ဝဲန့ၣ်န့ၣ် ပကတဲလဲၣ်န့ၣ် AA ဒီး ULA လၢ ခီပညီတၢ်ဝဲန့ၣ်န့ၣ် မ့ၢ်ဝဲဒၣ် ခဲမ့ၢ်က့ မ့ၢ်ဝဲ ခီပညီ AA ဒီး ULA န့ၣ် မ့ၢ်ဝဲဒၣ်ပှၤလၢတဖိသဲစးဘၣ်န့ၣ် အဝဲ ပှၤဒိၣ်န့ၣ်ကွဲးဝဲဒၣ်လၢတၢ်မၤဆူၣ်တၢ်ဒ်န့ၣ် ဘၣ်ဆၣ်ဒီး ULA ဒီး AA န့ၣ် အဝဲက့ၤထုးထီၣ် statement တဘျီဃီတဘျီဃီလီၤ. တဲဒၣ်လၢခီပညီန့ၣ် မ့ၢ်ဒၣ်တၢ်ဝဲန့ၣ်န့ၣ် မ့ၢ်ဒၣ်တၢ်တခါလၢပကတဲလၢ တဖဲသး စိုးစွဲချက် မ့ၢ်နီၤ ခီပညီန့ၣ် တပာ်ဒ့အတၢ် ဆီၣ်သနံး တပာ်ဒ့အတၢ် ပာ်ဒ့ၣ်ပာ်ကမၣ်လီၤမ့ၢ်နီၤ. အဃိသတးန့ၣ်ဒီး အဝဲန့ၣ်မ့ၢ်ဒၣ်တၢ်တခါလၢ အဝဲပာ်ဖျါထီၣ် ဒီးပကွၢ်က့ၤလၢ ပယီၤအသုးအတၢ်အိၣ်သးလၢ ပကတဲလၢအါပဒါအကျဲတပၤ နါယံာ်ကၢ်တပၤန့ၣ် ပထံၣ်ဘၣ်လၢ ပယီၤအသုးသ့ၣ်တဖၣ်န့ၣ် အဝဲခဲအံၤန့ၣ် ဖဲမဟါတနံၤန့ၣ် ရခၢၣ် Arakan Today ပာ်ဖျါအီၤစ့ၢ်ကီးဝဲဒၣ်လၢ ရခၢၣ်န့ၣ် အဝဲမၤန့ၢ်ကဒီးဝဲဒၣ်တၢ်လီၢ်ခံတီၤ လၢအအိၣ်ဝဲဒၣ်ဖဲ ကပစ ဆဲးဆီး အကပၤန့ၣ်လီၤ. ဒီးခဲအံၤန့ၣ် ပယီၤန့ၣ် ကတုၤဝဲဒၣ် ပကတဲလဲၣ်န့ၣ် ပယီၤန့ၣ် ကတုၤဝဲဒၣ်လၢ ခီပညီန့ၣ် AA အပှၤန့ၣ် ကတုၤဝဲဒၣ်လၢပယီၤအကပစ ဆဲးဆီးအဂီၢ်န့ၣ် အိၣ်တ့ၢ်ဝဲဒၣ်ထဲ 4 မံးလးလီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ်ဒီး တၢ်လၢတၢ်ဒုးတၢ်ယၤန့ၣ် တၢ်သံတၢ်ပှၢ်ဒုးကအိၣ်လီၤ, တၢ်ဘၣ်ဒိဘၣ်ထံးဒုးကအိၣ်လီၤ, ဒီးတၢ် ပကတဲတၢ် မ့ၢ်ထံနၢ်အံၤဒုးကအိၣ်လီၤမး အဝဲသ့ၣ်တဖၣ်နာ်က့ဒီး ဒ်တၢ်သ့အိၣ်ဒီးအသိး ဒ်တၢ်မၤအိၣ်ဒီးအသိးန့ၣ် အဝဲသ့ၣ်တဖၣ်န့ၣ် ကျဲးစၢးဝဲ မၤဝဲလၢအဂ့ၤကတၢၢ်လီၤန့ၣ် တၢ်လၢပအဲၣ်ဒိးတဲဖျါအီၤတခါစ့ၢ်ကီးန့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲတၢ်ဂ့ၢ်န့ၣ် တၢ်မနုၤလဲၣ်န့ၣ် အဝဲ ဘၣ်ထွဲဘၣ်ဃးလၢ ပယီၤအသုး ပယီၤအသုးအတၢ်ဟူးတၢ်ဂဲၤလၢ မၠၣ်ဝတံၣ် ဘၣ်ဃးဒီးခဲအံၤန့ၣ် တၢ်ပိၢ်ထီၣ်ကဒါက့ၤဝဲဒၣ်လၢ KK Park န့ၣ် ဟါလီၤခီ ဟါလီၤခီန့ၣ် ကိးမုၢ်ဟါဒဲးလီၤ. သၢသီပှဲၤထီၣ်လံနီၤ, သၢသီပှဲၤထီၣ်လံဒီးတၢ်ကစီၣ်န့ၣ် ဟးထီၣ်ဝဲဒၣ် အကလုာ်ကလုာ်လီၤ. ဘၣ်ဆၣ်သနာ်က့ တၢ်ကစီၣ် reality န့ၣ် အိၣ်ဖဲလဲၣ် တုၤဖဲလဲၣ် မၤဒ်လဲၣ်ဟီဒီး မတၤတဂၤမးန့ၣ် တဲအသ့စ့တအိၣ်ဒံးဘၣ်. ဘၣ်မနုၤလဲၣ်န့ၣ် လဲၤဟံးတၢ်ကစီၣ်ကဘၣ်ဧါ, လဲၤဟံးတဘၣ်ဘၣ်. အဃိသတးန့ၣ်ဒီး တၢ်ကစီၣ်ဒီးကွဲးဒၣ်လၢ ခဲအံၤန့ၣ် KIC န့ၣ် ကွဲးဒၣ်လၢပယီၤအသုးသ့ၣ်တဖၣ်န့ၣ် အဝဲဂဲၤလိာ်ကွဲဒၣ်ဒ်န့ၣ် ဒီးခီဖျိလၢအဝဲန့ၣ် အီၣ်ဝဲဒၣ်တၢ်ခိတၢ်သွဲဒ်န့ၣ် အဃိသတးန့ၣ် ကဘၣ်ဂဲၤလိာ်ကွဲဝဲလၢ international အမဲာ်ညါန့ၣ် ဂဲၤလိာ်ကွဲဒၣ်လၢမၤဟးဂီၤကွံာ်ဝဲဒၣ်တၢ်မ့ၢ်ဂ့ၤဒ်လဲၣ် မ့ၢ်ဂ့ၤန့ၣ် ကအိၣ်ဝဲဒၣ်တခါ. ဘၣ်ဆၣ်ဒီးတပၤန့ၣ် ဒ်သိးပကတဲလၢတရူးအတထ့တကွဲၤ လၢပှၤဒိၣ်ကျိၣ်ဒိၣ်စ့ millionaire billionaire သ့ၣ်တဖၣ်န့ၣ် အဝဲ ခီပညီန့ၣ် အဝဲသ့ၣ်တဖၣ်န့ၣ် ခဲန့ၣ် ပာ်ခူသူၣ်ဝဲဒီး လၢန့ၣ်အမဲာ်ညါန့ၣ် ပာ်ခူသူၣ်စ့ၢ်ကီး ဒ်သိးအထံၣ်သမါ ဒ်သိးပှၤလၢ ဒ်သိးကဲဝဲဒၣ် hacker ဒ်သိးလၢ ခီပညီဟဲဝဲဒၣ်ပှၤ computer မ့ၢ်ဂ့ၤ ဟဲဝဲဒၣ်ပှၤဘၣ်မ့ၢ်ဂ့ၤသ့ၣ်တဖၣ်န့ၣ် အဝဲန့ၣ် တအိၣ်ဝဲဘၣ် တဒၢးလီၤ. အဃိသတးန့ၣ်ဒီး အဝဲလဲၤမၤဝဲဒၣ်လၢခါဃီန့ၣ်မ့ၢ်နီၤ, အဝဲလဲၤမၤဝဲဒၣ်လၢ လဲၤဆှၢဝဲဒၣ်ဆူ ပတဲလဲၣ်န့ၣ် လဲၤဆှၢဝဲဒၣ်ဆူ မ့ၢ် လဲၤက့ၤဆှၢဆူမၠးဝတံၣ်တနီၤ ဒီးပာ်ခူသူၣ်ဝဲဒၣ်လၢပကတဲခါဃီန့ၣ်တနီၤ န့ၣ်အိၣ်ဝဲဒၣ်မ့ၢ်နီၤ, အဝဲန့ၣ်တခါ ဒီးဒ်န့ၣ်အသိးန့ၣ် တနီၤနီၤန့ၣ်ပာ်လၢပှၢ်ပူၤန့ၣ်အိၣ်, တနီၤနီၤလဲၤဆှၢဒၣ်ဆူခါဃီန့ၣ်မ့ၢ်နီၤ, က့ၤဆှၢဒၣ်ဆူဖးအါန့ၣ်အိၣ်, တၢ်ကစီၣ်ဒုးပာ်ဖျါဝဲကလုာ်ကလုာ်လီၤယန့ၣ်လီၤမ့ၢ်နီၤ. အဃိသတးန့ၣ်ဒီးမ့ၢ်ဒၣ်တခါလၢ ခီန့ၣ် ဆှၢဝဲဒၣ်န့ၣ်အိၣ် ပာ်ခူသူၣ်ဝဲန့ၣ်အိၣ် ဘၣ်မနုၤလဲၣ်န့ၣ် အဝဲသ့ၣ်တဖၣ်န့ၣ် စိာ်ဆှၢဝဲဒၣ်လၢကမၤဝဲဒၣ် တၢ်ရဲၣ်တၢ်ကျဲၤန့ၣ် ဆူမဲာ်ညါန့ၣ်ကအိၣ်လီၤန့ၣ် အဝဲခီပညီန့ၣ် ဆီတလဲဝဲလီၤသ့လီၤမ့ၢ် ခီပညီန့ၣ် ပှၤမ့ၢ်သ့ၣ်ညါလၢဖဲန့ၣ် ဘျီက့ၤဆီတလဲလၢအဂၤတလိၣ်, ပှၤမ့ၢ်သ့ၣ်ညါလၢဖဲန့ၣ် က့ၤဆီတလဲလၢအဂၤတလိၣ်န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲဆၢကတီၢ်ခဲန့ၣ် တၢ်ကစီၣ်ဟးထီၣ်ဝဲဒၣ်လၢ ဘၣ်ဃးလၢ Cambodia ဘၣ်ဃးလၢ gambling မ့ၢ်ဂ့ၤ လီၢ်ကစၢ်မ့ၢ်ဂ့ၤ လၢအိၣ်လၢယိၤကီၢ်ဆၢသ့ၣ်တဖၣ်န့ၣ် ကဲခဲန့ၣ် ကမၤဒၣ်လၢစှၤသီတီၢ်ပူၤလၢတနွံအတီၢ်ပူၤန့ၣ် ယိၤန့ၣ်ကမၤလၢအပျၢ်လီၤ. ယိၤန့ၣ်ကမၤဝဲဒၣ်လၢအပျၢ်လီၤအဃိသတးဒီး အဝဲန့ၣ်န့ၣ် ဃုထၢထီၣ်ဝဲဒၣ် ပကတဲလဲၣ်န့ၣ် အထူးစုံစမ်းရေးအဖွဲ့ ပကတဲလၢ DSI မ့ၢ်ဂ့ၤ ဒီးဒ်သိးလၢယဲတပ်ဖွဲ့ လၢအထူးယဲတပ်ဖွဲ့မ့ၢ်ဂ့ၤသ့ၣ်တဖၣ် ပာ်ဖှိၣ်ထီၣ်လိာ်အသး ဆိကမိၣ်သးလၢပာ်ဖှိၣ်လိာ်အသးန့ၣ် တရူးမ့ၢ်ဂ့ၤ အမဲရကၤမ့ၢ်ဂ့ၤ ကပာ်ဃုာ်လၢအကျါလီၤန့ၣ် တမ့ၢ်အလီၢ်တအိၣ်ဘၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ကမၤဝဲဒၣ် ဒီးမ့ၢ်တုၤလၢမၤဝဲလံန့ၣ် ဆိကမိၣ်သးတယံာ်ဘၣ်န့ၣ်လၢ မၠးဝတံၣ် ရွှေကုက္ကို န့ၣ်တပၤန့ၣ် ဘၣ်သ့ၣ်လၢကမၤကဖူထီၣ်အသး ကမၤဟူးဂဲၤထီၣ်ဝဲတကဲးဒုး တဲအလီၢ်တအိၣ်ဘၣ်မ့ၢ်နီၤ. အဝဲန့ၣ်တခါ ဒီးလၢတၢ်မၤဒ်အံၤအဃိသတးဒီး ပယီၤအသုးန့ၣ် တၢ်ဘၣ်ကွၢ်ဆၢၣ်မဲာ်ဒုးကအိၣ်ဝဲကလုာ်ကလုာ်စ့ၢ်ကီးလီၤ. ဒီးပကွၢ်က့ၤလၢသုးက့လွံၢ်တပၤန့ၣ် ဖဲမဟါတနံၤန့ၣ် ကွၢ်လၢ ဒဝဲၢ်ဝါၡ် မ့ၢ်ဂ့ၤ ဒီးလၢခ့သံမ့ၢ်ဂ့ၤ People's Spring မ့ၢ်ဂ့ၤန့ၣ် ကွဲးလၢကကနနလီၤ. ပယီၤအသုးလၢအထူဝဲဒၣ်သုးကျိၤလၢလီၤလိၤတပၤန့ၣ် ခီဖျိလၢတၢ်ဘၣ်ဒိဘၣ်ထံးအါ တၢ်သံတၢ်ပှၢ်အါ ဒီးတၢ်သွံၣ်လီၤလိညၣ်လီၤတဲာ် တၢ်ဘၣ်ရှုံးဝံၤန့ၣ်အါအဃိသတးဒီးခဲအံၤန့ၣ် သူက့ၤဝဲဒၣ် operation အသီတခါလၢအဝဲသ့ၣ်တဖၣ်န့ၣ် ဖီၣ်ဝဲဒၣ်ထံဖိကီၢ်ဖိဒီးကမျၢၢ်သ့ၣ်တဖၣ် ဒီးပျဲလဲၤဝဲလၢတၢ်မဲာ်ညါ ဟဲ သုမ့ၢ်တလဲၤဒီး ပကဘၣ်မၤဒ်လဲၣ်ဒ်လဲၣ်လီၤ. အဝဲန့ၣ်ဒီး မ့ၢ်ဝဲဒၣ်တၢ်တခါလၢအဝဲသ့ၣ်တဖၣ်ပာ်ဖျါထီၣ်ဝဲန့ၣ်လီၤ. ဒီး ဒ်န့ၣ်အသိးန့ၣ် တၢ်လီၤသးတမုာ်ဖးဒိၣ်ညါတခါ လၢသုးက့လွံၢ်အပှၤ လၢအတီခိၣ်ရိၣ်မဲဝဲဒၣ်သုးကျိၤခိၣ်လၢ KNDO အပှၤတဂၤန့ၣ်ဒီး ပှၤကွဲးလီၤလၢတၢ်ကစီၣ်ပူၤလီၤနီၤ အဝဲလီၤကွံာ်ဝဲဒၣ်လၢတၢ်ဒုးပူၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါ မ့ၢ်လီၤလံပှ့ၤသီပှ့ၤသီဆံးယံာ်ဒီး ပတသ့ၣ်ညါအီၤမ့ၢ်နီၤ. နာ်က့န့ၣ် အဝဲမ့ၢ်ဝဲဒၣ်တၢ်တခါလၢအဝဲသ့ၣ်တဖၣ် ပာ်ဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ပကွၢ်က့ၤလၢ တၢ်အိၣ်သးဒံးအကလုာ်ကလုာ်အဃိသတးဒီး ပကွၢ်က့ၤလၢ Ukraine အတၢ်အိၣ်သးမ့ၢ်ဂ့ၤ ဒီး Venezuela တၢ်အိၣ်သးမ့ၢ်ဂ့ၤန့ၣ် အဝဲသ့ၣ်တဖၣ်န့ၣ် လွဲဂၤကျိၤကျိၤဒီး Ukraine န့ၣ်ခဲန့ၣ်ဒ်ပတဲအသိးလီၤ. အဝဲန့ၣ်လၢတၢ်စုကဝဲၤပတၢ်အိၣ်ထီၣ်ဒီးတၢ်စုကဝဲၤကဂ့ၤထီၣ်အဂီၢ်န့ၣ် အဝဲပှ့ၤအါထီၣ်ဝဲဒၣ်တၢ်စုကဝဲၤလၢ Sweden အိၣ်န့ၣ် ကဘီယူၤလၢ အဘ့ၣ်လၢကယၤကယၤလီၤမ့ၢ်နီၤ တခါ. ဒီးဒ်န့ၣ်အသိးန့ၣ် ပထံၣ်ဘၣ်လၢ ပယီၤ sorry Venezuela အသုးစ့ၢ်ကီးန့ၣ် ပထံၣ်ဘၣ်လၢအမဲရကၤ စွဲအီၤလၢတယၢ်မ့ၢ်နီၤ မ့ၢ်န့ၣ်မၤတၢ်မူၤတၢ်ဘိ ဒီးလၢအဝဲန့ၣ် Venezuela မ့ၢ်ဂ့ၤ န့ၣ်တဲဝဲဒၣ် ခီပညီန့ၣ် အမဲရကၤဟီန့ၣ် အဲၣ်ဒိးတဲဒၣ်လၢပှၤတဘၣ်မၤတၢ်မူၤတၢ်ဘိ ပှၤတဘၣ်မၤ တံာ်တာ်ပှၤသးဘၣ်မ့ၢ်နီၤ. ခီပညီန့ၣ် မၤဟးဂီၤပှၤသူၣ်ဘီၣ်သးစၢ် မၤဟးဂီၤထံကီၢ်သ့ၣ်တဖၣ်လီၤန့ၣ် အဝဲထုးထီၣ်လံာ်ထုးထီၣ်လဲၢ် ဒီးအဝဲန့ၣ်ဆှၢလီၤစ့ၢ်ကီးအပှၤလီၤ. ဘၣ်ဆၣ်ဒီးဆှၢလီၤအပှၤဒ်အဃိသတးန့ၣ် Venezuela အကီၢ်ခိၣ်န့ၣ် အဝဲတဲဒၣ်လၢ ခီပညီအမဲရကၤန့ၣ်မ့ၢ်ဒၣ်ပှၤတဖု ပှၤတကရၢလၢအအဲၣ်တၢ်ဒုးတၢ်ယၤ ဒီးမ့ၢ်ပှၤတဖုလၢအအဲၣ် တအဲၣ်တၢ်မုာ်တၢ်ခုၣ်ဘၣ် အဲၣ်ဒိးဟးဒုးတၢ်လၢပှၤထံပှၤကီၢ် အဲၣ်ဒိးဟး နဲၣ်ဆဲးမ့ၢ်နီၤ ခီပညီန့ၣ် အဲၣ်ဒိးဟးမၤလဲၤအီၣ်ကီၢ်လၢပှၤထံပှၤကီၢ်လီၤန့ၣ် အဝဲက့ၤစွဲကဒါက့ၤဝဲဒၣ်ဒ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါအီၤစ့ၢ်ကီးဒၣ်န့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ အာဆီယံအတၢ်အိၣ်ဖှိၣ်လီၤ. အာဆီယံအတၢ်အိၣ်ဖှိၣ်န့ၣ် ပထံၣ်ဘၣ်လၢပယီၤအသုးသ့ၣ်တဖၣ်န့ၣ် တၢ်တကွဲမုာ်အီၤဘၣ်. ဒီး ဘၣ်မနုၤဃိပှၤတကွဲမုာ်အီၤလဲၣ်န့ၣ် ဒ်သိး မလေးရှား ဝန်ကြီးချုပ် တဲလီၤ ကီၢ်ပယီၤတၢ်မုာ်တၢ်ခုၣ်ကအိၣ်ထီၣ်အဂီၢ်န့ၣ် အဝဲ ဒိးသန့ၤထီၣ်အသးလၢ ဗဟိ ပကတဲလဲၣ်န့ၣ် သဘောတူညီချက် ငါးရပ် ခီပညီန့ၣ် တၢ်အၢၣ်လီၤအီလီၤယဲၢ်ထံၣ်န့ၣ် ကဘၣ်မၤလၢပှဲၤထီၣ်လီၤ. မ့ၢ်တမၤလၢပှဲၤဘၣ်န့ၣ် လ့ၤတက့ၢ် တၢ်မုာ်တၢ်ခုၣ်န့ၣ်အိၣ်ထီၣ်တသ့ဘၣ်. ဒီးပှၤသံကွၢ်လၢ ခီပညီန့ၣ် အဝဲန့ၣ်န့ၣ် general election လၢပှၤကမၤဝဲန့ၣ် နဆိကမိၣ်လဲၣ်. ဒီးအဝဲတဲဒၣ်လၢ general election လၢတၢ်ကမၤဝဲန့ၣ် မ့ၢ်ဝဲဒၣ်တၢ်တခါလၢ ခီပညီန့ၣ် မ့ၢ်ဝဲဒၣ်တၢ်တခါလၢအဝဲသ့ၣ်တဖၣ်န့ၣ် တဲဝဲဒၣ်လၢန့ၣ် ခီပညီန့ၣ် ပယီၤမၤန့ၣ် တြီတသ့ဘၣ်. အကစၢ်ဒၣ်ဝဲအိၣ်ဒၣ်တၢ်ခွဲးတၢ်ယာ်စ့ၢ်ကီး အိၣ်ဒၣ်တၢ်ကၠိတၢ်ကမီၤစ့ၢ်ကီးန့ၣ်လီၤန့ၣ် အဝဲတဲစ့ၢ်ကီးလၢတၢ်ကစီၣ်အပူၤ. ဒီးဒ်န့ၣ်အသိးန့ၣ် ပထံၣ်ဘၣ်လၢ ယိၤတခီဒုးတဲဝဲဒၣ်လၢ ခီပညီ တၢ်မုာ်တၢ်ခုၣ်ကအိၣ်ထီၣ်အဂီၢ်ဒီး ပှၤကဘၣ်မ့ၢ်လၢ all inclusive လီၤ. ခီပညီန့ၣ် ပှၤကိးဂၤဒဲးကဘၣ်ပာ်ဃုာ်ပာ်ဂီၢ်လၢတၢ်ဃုထၢဝဲလီၤ. မ့မ့ၢ်လၢပှၤကိးဂၤဒဲး မ့ၢ်တပာ်ဃုာ်ပာ်ဂီၢ်ဘၣ်ဖုးအီၤဒီး တၢ်မုာ်တၢ်ခုၣ်န့ၣ်အိၣ်ထီၣ်တသ့ဘၣ်န့ၣ် တဲဖျါအီၤစ့ၢ်ကီးလီၤ. ဒီးပထံၣ်ဘၣ်လၢ NLD အသိအမှံသ့ၣ်တဖၣ်န့ၣ် ဒ်သိးအဝဲန့ၣ်န့ၣ် East Timor အကီၢ်ခိၣ်န့ၣ် လဲၤမဟါန့ၣ် အဝဲပထံၣ်ဘၣ်လၢ NLD အ lobby သ့ၣ်တဖၣ်န့ၣ် သိၣ်ခုသးခု သိၣ်မုာ်သးမုာ် သိၣ်ဖှံသးညီဝဲဒၣ်အါမး, သိၣ်ဖှံသးညီဝဲဒၣ်အါမးလၢ ခီပညီန့ၣ် ခီပညီသိၣ်ဖှံသးညီဝဲဒၣ်အါမးလၢ ခီပညီန့ၣ် ပှၤတဂၤအံၤန့ၣ် ပှၤလၢတြီဃာ်ဝဲဒၣ် မ့ၢ်အီၤလဲၣ်တဘၣ်ထီၣ်ဝဲဒၣ် အာဆီယံ တၢ်အိၣ်ဖှိၣ်ဘၣ်. ဒီးပှၤလၢအ ခီပညီန့ၣ် ထီဒါဝဲဒၣ်မ့ၢ်အီၤလဲၣ်အကျါန့ၣ် activist ပှၤဟူးဂဲၤစ့ၢ်ကီးတဂၤ လၢအဝဲန့ၣ်န့ၣ် အဘၣ်ထွဲဘၣ်ဃးဒီး ပကတဲလၢ အဘၣ်ထွဲဘၣ်ဃးဒီး ပှၤကညီဖိအကျါန့ၣ် မ့ၢ်စ့ၢ်ကီးဝဲဒၣ်တၢ် ခီပညီ East Timor အထံကီၢ်န့ၣ် မ့ၢ်စ့ၢ်ကီးထံကီၢ်တဘ့ၣ်လၢအပာ်လီၤန့ၣ် အဝဲ အဲၣ်ဒိးတဲဝဲဒၣ်ဒ်န့ၣ် အဃိသတးန့ၣ်ဒီး ခီပညီ အာဆီယံ ထံကီၢ်ခဲအံၤတၢ်အိၣ်သးဟီဒီး မ့ၢ်ကမၤဝဲဒ်လဲၣ် ကလဲၤဝဲဒ်လဲၣ်ဒီး တသ့ၣ်ညါဘၣ်. ဘၣ်ဆၣ်ဒီးမ့မ့ၢ်လၢ အာဆီယံ ထံကီၢ်တၢ်အိၣ်ဖှိၣ်န့ၣ် ပထံၣ်ဘၣ်လၢခိၣ်နၢ်ဖးဒိၣ်ဒ်သိး India မ့ၢ်ဂ့ၤ, Brazil မ့ၢ်ဂ့ၤ, ဒီး ခီပညီ India, Brazil, China ဒီး အမဲရကၤဒုးပာ်မ့ၢ်နီၤ. နာ်က့ဟီဒုးမ့မ့ၢ်လၢ အဝဲ ခါခီန့ၣ်ဒုးပာ်တပာ်ဒုးတသ့ၣ်ညါမ့ၢ်နီၤ. ခီပညီန့ၣ် Russia ဟီဒုးပာ်တပာ်ဒုးဂၤယတထံၣ်လၢပှၤကွဲးလီၤဘၣ်မ့ၢ်နီၤ. နာ်က့ဆူမဲာ်ညါဒီး တၢ်ကမၤသးဒ်လဲၣ်ကလဲၤဒ်လဲၣ်ဒုးတသ့ၣ်ညါဘၣ်မ့ၢ်နီၤ. အဝဲန့ၣ်တခါ ဒီးပထံၣ်ဘၣ်လၢခဲအံၤန့ၣ် အဂၤတခါလၢ ရွေးကောက်ပွဲ အပူၤန့ၣ် ပထံၣ်ဘၣ်လၢ အကစၢ်ကဒဲကဒဲဒၣ်ဝဲန့ၣ် အတၢ်ဘၣ်ဂုာ်ဝုာ်အိၣ်ထီၣ်စ့ၢ်ကီးလီၤ. ဘၣ်မနုၤဃိပတဲအတၢ်ဘၣ်ဂုာ်ဝုာ်အိၣ်ထီၣ်လဲၣ်န့ၣ် ခဲအံၤန့ၣ် ပကတဲလၢ သဲးသဲးခဲအံၤမ့ၢ်နီၤ. သဲးသဲးခဲအံၤလၢအမၤသကိးဝဲဒၣ်တၢ်ဒီး USDP ဘူးဘူးတံၢ်တံၢ်ဒီးမ့ၢ်အီၤလဲၣ်န့ၣ် ဘူးဘူးတံၢ်တံၢ်မ့ၢ်နီၤ. အဃိသတးန့ၣ် ခဲအံၤန့ၣ် တဲဒၣ်လၢ မ့ၢ်ကိုယ်စားလှယ်လောင်းန့ၣ် အဝဲတပာ်အီၤမ့ၢ်နီၤ. နာ်က့တပာ်န့ၣ် ပှၤတားထီၣ် ဥပဒေ မျိုးမျိုး စ့ၢ်ကီးလီၤ. အဝဲန့ၣ်တားထီၣ်ဒၣ်လၢခီပညီန့ၣ် အဝဲအဒ့အိၣ်ကမၣ်အိၣ် အဃိသတးန့ၣ် ကဘၣ်လိက့ၤဝဲဒၣ်အကွ့, မ့ၢ်တလိက့ၤအကွ့န့ၣ် ရွေးကောက်ပွဲ န့ၣ် နုာ်လီၤဝဲတန့ၢ်ဘၣ်န့ၣ် အတၢ်တဲဖျါအီၤစ့ၢ်ကီးန့ၣ်လီၤ. ဒီးလၢတၢ်တဲဖျါဒ်အံၤအဃိသတးဒီး ပထံၣ်ဘၣ်လၢ အဝဲသ့ၣ်တဖၣ်န့ၣ် တၢ်သဘံသဘုန့ၣ်အိၣ်စ့ၢ်ကီးလီၤ. ဒီးမ့ၢ်အီၤလဲၣ်န့ၣ် မ့ၢ်ကွၢ်ထံန့ၣ် သူပှၤကညီတဂၤတဂၤန့ၣ် သူလါဒ့လီၤ. ဘၣ်မနုၤဃိလၢသူလါဒ့လဲၣ်န့ၣ် ပှၤကိးဂၤဒဲးထံၣ်လီၤ. သူလါဒ့န့ၣ် ပှၤကိးဂၤဒဲးထံၣ်လီၤ. အဝဲဒ်သိးကွၢ်မါညံမီၢ်န့ၣ် ကသူဝဲဒၣ်လၢတၢ်ကစံးယိဝဲဒၣ် KNU အဂီၢ်မ့ၢ်ဂ့ၤ, ဒီးကစံးယိဝဲဒၣ်ကမျၢၢ်လၢထံတၢ်စုအဂီၢ်မ့ၢ်ဂ့ၤ သ့ၣ်တဖၣ်န့ၣ်လီၤ. ဒီးဘၣ်ဆၣ်ဒီးဖဲအဝဲန့ၣ်န့ၣ် အသူဝဲဒၣ်ဒ်န့ၣ်အဆၢကတီၢ်ဒီး ပထံၣ်ဘၣ်လၢ အသူဝဲဒၣ်နာ်က့န့ၣ် ပထံၣ်ဘၣ်လၢအထံၣ်ယီၢ်မူတအိၣ်ဘၣ်, အတၢ်လဲၤထီၣ်လဲၤထီတအိၣ်ဘၣ်, တၢ်လၢတၢ်ပှဲၤတအိၣ်ဘၣ်, တၢ်တုၤထီၣ်ထီၣ်ဘးတအိၣ်ဘၣ်အဃိသတးန့ၣ်န့ၣ် ပှၤပဲာ်က့ၤအီၤခဲလၢာ်လီၤ. အဃိသတးန့ၣ်ဒီး ဒ်သိးန့ၣ်ပှၤဖီၣ်တၢ်စုကဝဲၤန့ၣ်တဖုဂ့ၤတဖုဂ့ၤန့ၣ် မ့ၢ်အီၤလဲၣ်န့ၣ် တၢ်ကသူအီၤလၢဒ့လီၤ. အခီပညီန့ၣ် နကသူနၤတုၤဖဲလဲၣ်, ယကသူနၤဆၢကတီၢ်ဖဲလဲၣ်, ယကသူနၤနကမၤတၢ်ဒ်လဲၣ်, ယကသူနၤ သူနၤမ့ၢ်တန့ၢ်လၢၤဘၣ်ဒီး ပှၤညၣ်ဂၢၢ်န့ၣ် ပှၤအီကသံၣ်ညၣ်ဂၢၢ်လီၤ. နမ့ၢ်တုၤလၢပှၤညၣ်ဂၢၢ်ဘျါန့ၣ် ကသံၣ်ညၣ်ဂၢၢ်မးန့ၣ် ပှၤတအီနီတဂၤဘၣ်. ဒ်န့ၣ်အသိးန့ၣ် ပှၤဖီၣ်တၢ်စုကဝဲၤဒ်သိးလၢအမၤသကိးတၢ်ဒ်သိး PNO မ့ၢ်ဂ့ၤ သ့ၣ်တဖၣ်န့ၣ် အဝဲ အသူလၢဆၢကတီၢ်လီၤမ့ၢ်နီၤ. တခါ ဒီးလၢခံကတၢၢ်တခါန့ၣ် ယအဲၣ်ဒိးတဲလၢကရံၣ်နံၣ်အကီၢ်လီၤ. ကရံၣ်နံၣ်အကီၢ်န့ၣ် ပထံၣ်ဘၣ်လၢခဲအံၤန့ၣ် ပှၤထူဝဲဒၣ်သုးကျိၤန့ၣ် ပှၤလၢအဂံၢ်ဆူၣ်န့ၣ် PNO စ့ၢ်ကီးန့ၣ် န့ၢ်ဝ့ထိအပှၤန့ၣ် ပာ်ဒီဒူၣ်ဒီထၢမးနီၤ. လၢပာ်ဒီဒူၣ်ဒီထၢဒ်အံၤအဃိသတးဒီး ပထံၣ်ဘၣ်မဟါတနံၤန့ၣ် KNDF အသုးရ့ၣ်သၢဘ့ၣ်မၤဝဲဒၣ် ပူတွဲကြေညာချက် န့ၣ် ခီပညီန့ၣ် အဝဲပာ်ဝဲဒၣ်ဒ်အဃိသတးန့ၣ် အဝဲ PNO အပှၤသ့ၣ်တဖၣ်န့ၣ် ဘၣ်သံဝဲဒၣ်အါအါဂီၢ်ဂီၢ်, သံဝဲဒၣ်ကဘီလၢပှၤ 80 ညါ, ဒီးလၢတလါတီၢ်ပူၤမး ကဘီလၢပှၤ 80, ဒီးလၢကဘီလၢပှၤ 80 အဃိသတးဒီး တကးဒံးဘၣ်န့ၣ် အဝဲပှၤဖီၣ်န့ၢ်စ့ၢ်ကီးအတၢ်တနီၤန့ၣ်လီၤန့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးပကွၢ်က့ၤလၢ မြင်းခြံ နွားထိုးကြီး တခီပၤစ့ၢ်ကီးန့ၣ် ပထံၣ်ဘၣ်လၢပယီၤအသုးသ့ၣ်တဖၣ်န့ၣ် ထူဝဲဒၣ်သုးကျိၤန့ၣ် ကအိၣ်ဝဲဒၣ်ပှၤ 300 ဘျဲၣ်, နာ်က့န့ၣ် တၢ်ဂီၤမူန့ၣ် ပှၤဒိဃာ်လၢ drone အိၣ်မး, အဝဲန့ၣ်ဖဲလၢအလဲၤန့ၣ် ကွၢ်လၢ PDF page အပူၤန့ၣ် အဝဲဖဲလၢအလဲၤဆၢကတီၢ်န့ၣ် လဲၤပှီၤပှီၤ, နာ်က့န့ၣ် လဲၤဝဲဒၣ်တုၤလၢ ပကတဲတၢ်လီၢ်တတီၤလဲၤဒီးကါ, နာ်ဖဲန့ၣ်အခါန့ၣ် PDF သ့ၣ်တဖၣ်န့ၣ် တ့ၢ်လီၤ drone တဘျီဃီန့ၣ် ကျိချံ ပကတဲလၢကျိဖးဒိၣ်အချံန့ၣ် ကအိၣ်ဝဲဒၣ်ဖျၢၣ် 30 40, ဒီးမၤဒၣ် drone တိၢ်သံတနီၤ, အဃိသတးန့ၣ် ပထံၣ်ဘၣ်လၢပယီၤအသုးန့ၣ် သံတစှၤဂၤန့ၣ် ပှၤ 30 40 ဘၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. အဃိသတးတနံၤညါအံၤ တဟါညါအံၤ တဂီၤညါအံၤ ဟီဒီးအဝဲယကတဲဘၣ်ယပှဲၤန့ၣ်မ့ၢ်နီၤ, မ်သုအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ပှဲၤဂံၢ်ပှဲၤဘါ ကိးနီၢ်ဂၤဒဲးတက့ၢ်. ဒီးသုကမၤထီၣ်ထီ ဟ့ၣ်ဂံၢ်ဘါလိာ်ဒ်သး ဆူမဲာ်ညါ, ဒီးကနၢ်ဟူဘၣ်ဒ်တၢ်ကစီၣ်ဆူမဲာ်ညါစ့ၢ်ကီးလီၤ. အဝဲန့ၣ်မ့ၢ်ဒၣ်တၢ်လၢယအဲၣ်ဒိးတဲ, တၢ်လၢဆၢဂ့ၤဆၢဝါသုလၢတနံၤညါန့ၣ်လီၤ. တၢ်ဘျုးဖးဒိၣ်ယံၤဖးဒိၣ်ဖးဒိၣ်လီၤမ့ၢ်နီၤ.